နၤလၢအဂ့ၤ တမူတကိး ဒီပုၢ်ဒီဝဲၢ်သ့ၣ်ကိးဒံနီၢ်ဂၤဒဲးနီၤ, တနၤညါယကဟဲပာ်ဖျါထီၣ်ပှၤလၢဆှၢဃီၤ စ့သ့ၣ်တဖၣ်အမံၤသၣ်တစဲးဖိနီၤ. တိခိၣ်တဂၤန့ၣ် ပဒီပုၢ်ဝဲၢ်မုၣ်တဂၤအံၤ အဝဲဒၣ် ဆှၢဃီၤဝဲဒၣ်စ့န့ၣ်ဒီး တပာ်ဖျါမံၤနီတဘျီဘၣ်နီၤ. အဝဲဒၣ် တၢ်တဝီညါ အဝဲဒၣ်ဆှၢဃီၤကဒီးစ့တဘျီကဒီးနီၤ, ဆှၢဃီၤဝဲဒၣ်န့ၣ်ဒီး ပကတဲတ့ၢ်မးလၢဆှၢပာ်ဃာ်ဆိပာ်စၢၤဝဲဒၣ်လၢယအိၣ်နီၤ. တနံၤညါအံၤ ဆှၢဃီၤကဒီးဝဲဒၣ် 27,829.99 စ့ 99 စတၢၣ်န့ၣ် ပှၤဟ့ၣ်ယၤထီၣ်ဘးတဘးနီၤ. ကဲဝဲဒၣ်ယဒိးန့ၢ်ဘၣ်ဝဲဒၣ်စ့ 27,820 တဘးနီၤ. စ့တခါအံၤန့ၣ်ဒီး အဝဲဒၣ် မၢယပာ်ဃာ်ဆိပာ်စၢၤလၢယအိၣ်န့ၣ် 25,000 နီၤ. ဒီး လၢညါတဝီန့ၣ်ဒီး အတၢ်အိၣ်တ့ၢ်ကဒီးဝဲဒၣ်ဖဲန့ၣ်န့ၣ် 70,000 နီၤ. အဃိသတးဒီးအစ့န့ၣ်ဒီး အိၣ်တ့ၢ်က့ၤဝဲဒၣ်ခါခါအံၤလၢယအိၣ်န့ၣ်နီၤ 32,000 နီၤ. 32,000 ဒီးအစ့အအိၣ်ပိၢ်က့ၤဝဲဒၣ် 28,000 နီၤ, 28,820 တဘးန့ၣ် အဝဲဒၣ် အဟ့ၣ်လီၤယၤ လၢအဝဲဒၣ်တၢ်စံၣ်ထီၣ်စံၣ်လီၤအဂီၢ်န့ၣ်လီၤနီၤ. အဝဲအံၤစ့ဒၢတဖျၢၣ်နီၤ, လၢစ့လၢအဝဲဒၣ်ဆှၢပာ်ဃာ်ဝဲဒၣ်နီၤ. ခဲလၢာ်န့ၣ်ဒီး အိၣ်ဝဲဒၣ်လၢစ့ဒၢပူၤန့ၣ် 32,000 နီၤ. ဒီးယသ့ၣ်ညါ ဒီပုၢ်ဝဲၢ်မုၣ်တဂၤအံၤန့ၣ် ပာ်ဃာ်ဆိဝဲဒၣ်န့ၣ် အတၢ်တိာ်ပာ်လၢခီပညီတၢ်လိၣ်တၢ်ဆှါမ့ၢ်အိၣ်န့ၣ်ဒီး အဝဲဒၣ်မၢယဟံးန့ၢ်စ့လၢအပာ်ဃာ်ဝဲဒၣ်အံၤလီၤနီၤ. လၢအပူၤကွံာ်န့ၣ် မၤဝဲဒၣ်ကန့ၣ်တဘျီခံဘျီလံနီၤ. အဃိသတးဒီးန့ၣ်ဒီး နၢ်ပၢၢ်လိာ်သးလီၤနီၤ. အဝဲန့ၣ်တပာ်ဖျါမံၤနီတဘျီဘၣ်. အဃိသတးဒီး စံးဘျုးစံးဖှိၣ်ဘၣ်အီၤဒိၣ်မးနီၤ. အဝဲဒၣ်အိၣ်ဝဲလၢကီၢ်နီၣ်ဝ့နီၤ, လၢဝ့ၢ်ဟးစတၢ်န့ၣ်လီၤ. ဆူမဲာ်ညါတဂၤနီၤ, အံၤတဂၤအံၤန့ၣ် ဆှၢဃီၤဝဲဒၣ်စ့န့ၣ် ဆှၢဃီၤခီဖျိဝဲဒၣ်လၢ အတမူတကိးသ့ၣ်တဖၣ်အအိၣ်လၢယိၤကီၢ်နီၤ. မၢယလဲၤဟံးန့ၢ်တနံၤညါအံၤဒီး အဝဲဒၣ်ဆှၢဃီၤဝဲဒၣ်စ့န့ၣ် 60,000 နီၤ. 60,000 န့ၣ် အဝဲသူဝဲဒၣ် Facebook န့ၣ်လၢ Karen Karen နီၤ, အိၣ်ဝဲဒၣ်လၢကီၢ်နီၣ်ဝ့. အနီၢ်ကီၢ်န့ၣ် အမံၤန့ၣ်ဒုး အဝဲတအဲၣ်ဒိးမၢယပာ်ဖျါထီၣ်ဘၣ်, ဘၣ်ဆၣ်နာ်ကဒီး ယဆိကမိၣ်လၢတဘၣ်တၢ်နီတမံၤဘၣ်နီၤ. စ့သ့ၣ်တဖၣ်အံၤဒီး မ့ၢ်ဒၣ်တၢ်မၤဘူၣ်မၤတီၢ်လီၤနီၤ. ပကိးမံၤလၢတၢ်ဆံးနီၤ, အဝဲဒၣ်အိၣ်ကီၢ်နီၣ်ဝ့, ဆှၢဃီၤဝဲဒၣ်စ့ 60,000 အံၤန့ၣ်နီၤ. အဝဲမၢလီၤဃာ်ယၤလၢတဲဝဲစ့ 60,000 အကျါန့ၣ်နီၤ, 45,000 ပီန့ၣ် မၢမၤစၢၤဝဲဒၣ်တၢ်သူၣ်ထီၣ်တရီးနီၤ, လၢတၢ်သူဒ့န့ၣ် 45,000 ပီနီၤ. အဃိသတးဒီးအစ့န့ၣ် အိၣ်တ့ၢ်က့ၤဝဲဒၣ် 10,500 ပီန့ၣ် အဝဲဟ့ၣ်လီၤယၤနီၤ လၢတၢ်လဲၤတၢ်က့ၤအဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ပဒီပုၢ်ဝဲၢ်ခွါတဂၤနီၤ လၢအိၣ်လၢကီၢ်နီၣ်ဝ့ ပကိးမံၤလၢတၢ်ဆံးန့ၣ်လီၤ. တၢ်ဘျုးဒိၣ်မးလီၤ. ဒီးဆူမဲာ်ညါတဂၤဒီးန့ၣ်နီၤ, အအံၤတဂၤအံၤန့ၣ် အသူအ Facebook န့ၣ်မံၤလၢ ဖိနါကိနီၤ, ဖိနါကိန့ၣ်ဒီး အကစၢ်မံၤန့ၣ်လၢ ဘီရ့ၣ်ထူနီၤ, ဒီးအပှၤဟံၣ်ဖိဃီဖိ, အဝဲဆှၢဃီၤဝဲဒၣ်စ့တနံၤညါအံၤခဲလၢာ်န့ၣ် 15,712 ဘးနီၤ, 15,712 ဘးန့ၣ်နီၤ, အဝဲဒၣ် မၢလီၤဃာ်ယၤလၢတဲဝဲဒၣ် မၢဟ့ၣ်လီၤမၤစၢၤတၢ်သူၣ်ထီၣ်တရီးလၢတီၤပျၢ်ဒ့န့ၣ် အဝံသးစူၤလၢတၢ်သူဒ့န့ၣ် 10,000 နီၤ. ဝံၤဘျီန့ၣ်ဒီး စ့ဆူမဲာ်ညါတခါဒီးန့ၣ် တဲဝဲဒၣ်မၢပှ့ၤန့ၢ်ဝဲဒၣ် ပှၤထိၣ်တၢ်ကိနီၤ လၢသုးက့နွံလိၣ်ဘၣ်ဝဲဒၣ်န့ၣ် ပှ့ၤန့ၢ်တဖျၢၣ်နီၤ, အဝဲန့ၣ် 10,500 ပီ. ဒီးဆူမဲာ်ညါတခါသၢခါတခါန့ၣ် အစ့န့ၣ် တဲဝဲဒၣ် မၢပှ့ၤ gel လၢပှၤထိၣ်ပှၤစုနီၤ, ပှၤမၤကဆှီပှၤစုန့ၣ် 20,000 ပှ့ၤကဒီးနီၤ, 20,000 ပှ့ၤကဒီး အဃိသတးစ့န့ၣ်နီၤ လဲၤဝဲဒၣ် 13,500 ပီလံနီၤ. ဒီးအစ့အိၣ်တ့ၢ်က့ၤဝဲဒၣ် 20,212 ဘးန့ၣ် အဝဲဒၣ်ဟ့ၣ်လီၤယၤနီၤ လၢတၢ်လဲၤတၢ်က့ၤအဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် ပဒီပုၢ်ဝဲၢ်ခွါနီၤ ဘီရ့ၣ်ထူ အိၣ်ဝဲဒၣ်လၢ Austin လၢ Minnesota ယဆိကမိၣ်သးဒ်န့ၣ်နီၤ MN ကမ့ၢ်လၢ Minnesota လီၤ, ကီၢ်အမဲရကၤန့ၣ်လီၤ. အဝဲအံၤ တၢ်ဘျုးတၢ်ဖှိၣ်ဒိၣ်မးလီၤနီၤ. ဒီးဆူမဲာ်ညါတဂၤနီၤ ဒီးအကတၢၢ်တဂၤန့ၣ် အအံၤတဂၤအံၤဆှၢဃီၤစ့လၢညါတဝီလံနီၤ, ဒီးဆှၢဃီၤအါထီၣ်ကဒီးဝဲဒၣ်တဝီကဒီး, အစ့န့ၣ်နီၤ ဆှၢဃီၤဝဲဒၣ်တဝီညါအံၤကဒီးန့ၣ်နီၤ ပှၤဆှၢစ့န့ၣ် ပကိးဝဲဒၣ်မံၤလၢ Mr John နီၤ လၢကီၢ် Canada နီၤ, အဝဲဒၣ်ဆှၢဃီၤဝဲဒၣ်တဝီညါအံၤဒီးန့ၣ် 16,566 ဘးဒီး 68 စတၢၣ်နီၤ, 68 စတၢၣ်န့ၣ် ပှၤဟ့ၣ်ယၤထီၣ်ဘးတဘးစ့နီၤ. အဃိသတးန့ၣ်ဒီး အစ့န့ၣ် ကဲဝဲဒၣ်လၢယဒိးန့ၢ်ဘၣ်ဝဲဒၣ် 16,567 ဘးနီၤ. 16,567 ဘးအံၤန့ၣ်နီၤ စ့လၢအဆှၢဃီၤဝဲဒၣ်လၢညါတဘျီနီၤ 21,741 ဘးနီၤ, 21,741 ဘး, ဒီးပာ်ဖှိၣ်ကဒီးဝဲဒၣ်နီၤ ဒီးဆှၢဃီၤဝဲဒၣ်တဘျီညါအံၤဒီး 16,567 ဘးန့ၣ်နီၤ စ့န့ၣ်ကဲဝဲဒၣ် 38,508 ဘးနီၤ, 38,508 ဘး, ဒီးတဲဝဲဒၣ်စ့သ့ၣ်တဖၣ်အံၤအကျါန့ၣ်နီၤ မၢပှ့ၤန့ၢ်ဝဲဒၣ်သုးက့နွံပှၤထိၣ်တၢ်ကိၢ်န့ၣ် လွံၢ်ဖျၢၣ်နီၤ, ကဲဝဲဒၣ်စ့န့ၣ် 60,000 နီၤ, စ့န့ၣ် 60,000, အဃိသတးဒီးအစ့န့ၣ် အိၣ်တ့ၢ်က့ၤဝဲဒၣ် 32,508 ဘးနီၤ, 3258 ဘးန့ၣ် အဝဲဒၣ်မၢလီၤယၤဒ်အံၤ, တဲဝဲဒၣ်စ့န့ၣ် လွံၢ်မၢန့ၣ် မၢဟ့ၣ်လီၤသရၣ်န့ၢ်ဘျုးနီၤ လၢအမၤတၢ်လၢ တၢ်သူဒ့ တၢ်မၤလီၢ် လၢပကလဲၤဘှီထီၣ်န့ၢ်ပှၤသရိာ်န့ၣ် မၢဟ့ၣ်လီၤလွံၢ်မၢ, ဒီးအဝဲလွံၢ်မၢကဒီးန့ၣ် တဲဝဲဒၣ်မၢဟ့ၣ်လီၤကဒီးသရၣ်အဲၣ်တၢ်တီ လၢတီၤပျၢ်ဒ့တၢ်အိၣ်ဖှိၣ်သရၣ်ဖဲန့ၣ်ကဒီးန့ၣ် လွံၢ်မၢ, ဝံၤဘျီန့ၣ် ဆူမဲာ်ညါတခါကဒီးန့ၣ် စ့န့ၣ် မၢဟ့ၣ်လီၤကဒီးယၤသၢမၢ, ဟ့ၣ်လီၤယၤလိၤလိၤသၢမၢလၢတၢ်လဲၤတၢ်က့ၤအဂီၢ်, ခဲလၢာ်န့ၣ် အစ့န့ၣ်အိၣ်တ့ၢ်က့ၤဝဲဒၣ် 2158 ဘး, 2158 ဘးန့ၣ် အဝဲဒၣ်မၢယဟ့ၣ်မၤစၢၤဝဲဒၣ် တၢ်သူၣ်ထီၣ်တၢ်သူဒ့ တၢ်ဘၣ်ယွၤသရိာ်န့ၣ်လီၤ. အဃိသတးဒီးအဝဲအံၤမ့ၢ်ဝဲဒၣ်ပှၤကတၢၢ်တဂၤ လၢဆှၢဃီၤဝဲဒၣ်တၢ်မၤစၢၤ Mister John အိၣ်ဝဲဒၣ်လၢကီၢ် Canada တၢ်တဂၤအံၤန့ၣ် ဆှၢဃီၤစ့မၤဘူၣ်အဘျီတစှၤလၢၤဘၣ်, အဝဲဒၣ်ဘၣ်စံးဘျုးစံးဖှိၣ်အီၤဒိၣ်မးန့ၣ်လီၤ. အဃိသတးဒီးန့ၣ် တၢ်သူဒ့ အဝဲဒၣ်တၢ်သူၣ်ထီၣ်သရိာ်စ့မၤဘူၣ်န့ၣ် ပဒိးန့ၢ်ဘၣ်ဖဲ မဟါတနံၤန့ၣ် လၢတံထံဃဲ အိၣ်ဝဲဒၣ်လၢ Phoenix ဒီးပှၤဟံၣ်ဖိဃီဖိသ့ၣ်တဖၣ်န့ၣ် မၤစၢၤဝဲဒၣ်ဖဲန့ၣ်န့ၣ် ခွံမၢ, တနံၤညါဒီးပန့ၢ်အါထီၣ်ကဒီးလၢ Mister John လၢကီၢ် Canada အိၣ်ဒီး 2158 ဘး, ဝံၤဘျီန့ၣ် ပဒိးန့ၢ်ဘၣ်ကဒီးလၢအဝဲဒၣ် ဘီရ့ၣ်ထူ ပကိးလၢဖိနါကိအိၣ်ကဒီးဖဲန့ၣ်န့ၣ် တကလး, ဝံၤဘျီန့ၣ် ပဒိးန့ၢ်ဘၣ်ကဒီးလၢတၢ်ဆံး လၢကီၢ်နီၣ်ဝ့န့ၣ် လွံၢ်မၢယဲၢ်ပီၢ်ကဒီး, ဒီးပစ့မၤဘူၣ်န့ၣ် လၢတၢ်သူဒ့တၢ်သူၣ်ထီၣ်ကၠိဘါယွၤသရိာ်န့ၣ် ပန့ၢ်ဝဲဒၣ် 45808 ဘးလံ. 45808 ဘးန့ၣ် အဝဲဒၣ် ပစ့န့ၣ်လိၣ်ဒံးဝဲဒၣ်လၢ တၢ်သူၣ်ထီၣ်သရိာ်တဘျီညါအဂီၢ်န့ၣ် 27,792 ဘး, 27,792 ဘးန့ၣ်လီၤ. ပစံးဘျုးစံးဖှိၣ်ဘၣ် ပဒီပုၢ်ဝဲၢ် လၢအသူၣ်အိၣ်သးအိၣ်တၢ်သ့ၣ်တဖၣ်ဒိၣ်မး ပန့ၢ်ဘၣ်တၢ်မၤဘူၣ် 45808 ဘးလံ. ယဲဒၣ်နာ်က့ၤသးခုစ့ၢ်ကီးဒိၣ်မးလီၤ. လၢအဝဲဒၣ် ဘူးကထီၣ်ဘး ယဆိကမိၣ်သးဒီး ထီၣ်ဘးတၢ်ဃီ, နကထီၣ်ဘးတၢ်ဃီ 730,000 လၢပအိၣ်ဒီးတၢ်တိာ်ပာ်န့ၣ်လီၤ. အဃိသတးဒီးန့ၣ်ဒီး ပစံးဘျုးစံးဖှိၣ်ဘၣ်တမူတကိးသ့ၣ်တဖၣ်ဒိၣ်မးန့ၣ်လီၤ. မ့မ့ၢ်စ့ဒၢလၢအဂၤဒီး ဒ်သိးဒီးသရၣ်အဲၣ်တၢ်တီအတၢ်လွံၢ်မၢ အိၣ်လၢတၢ်ဒၢလၢလံာ်ဒၢပူၤလံ, သရၣ်န့ၢ်ဘျုးအတၢ်လွံၢ်မၢ အိၣ်လၢလံာ်ဒၢပူၤလံ, ယကတီၤဃာ်ခဲလၢာ်ခဲဆ့လီၤ. လၢအံၤတဖျၢၣ်ဒီးလၢအဝဲဒၣ်ဘီရ့ၣ်ထူ မၤစၢၤဝဲဒၣ်သုးက့နွံတၢ်ထိၣ်တၢ်ကိတဖျၢၣ် တမၢယဲၢ်ပီၢ်, ဒီး jail လၢပှၤသ့ၣ်ဃၢၤစု ခံမၢ အိၣ်ဝဲဒၣ်ဖဲအံၤ အဝဲဒၣ် သၢမၢယဲၢ်ပီၢ်, ဒီးမ့မ့ၢ်လၢအဝဲဒၣ် Mister John မၤစၢၤဝဲဒၣ် သုးက့နွံတၢ်ထိၣ်တၢ်ကိ လွံၢ်ဖျၢၣ်န့ၣ် တၢ်တခါန့ၣ် ယဆှၢန့ၢ်ဆိအစ့လံ, ဃုမၢန့ၣ် တၢ်ဃိသတးဒီးတအိၣ်လၢလံာ်ဒၢပူၤလၢၤဘၣ်, အဝဲဒၣ်ယဆှၢဃီၤစ့ဝံၤလံ ဒ်သိးဒီးပှၤကဆှၢဃီၤန့ၢ်ပှၤတၢ်ဖိတၢ်လံၤအဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် တၢ်ပာ်ဖျါ လၢမုၢ်တနၤညါအံၤ ဘၣ်ဃးဒီးစ့မၤဘူၣ်မၤတီၢ်သ့ၣ်တဖၣ်အဂ့ၢ်အကျိၤန့ၣ်လီၤ. ပာ်ဖျါထီၣ်ဆိပာ်စၢၤပှဲၤအံၤလီၤ. တၢ်ဘျုးလီၤ.